ယမ့ၢ်အဝဲ ဝဲဟဲ comment အိၣ်ဖျၢၣ်မး, အဟဲ comment ကလီၤယၤတဲ, အဝဲဟဲ comment ဝဲဒၣ် တၢ်ကဖျၢၣ်အံၤ အဝဲပကနဲၣ်ပၠးဖဲနီၤ အဝဲကဲဝဲဒၣ် comment လီၤဝဲတဲဝဲ နတၢ်ဂီၤအိၣ်လံန့ၣ် နထံနကီၢ်အိၣ်ဧါ, ဘျီဒုန့ၣ် နဆ့ကၤကညီသ့ၣ်အိၣ်ယၤ အဲၣ်ဒိးစံးဝဲယၤန့ၣ်မး, နထူသနူသ့ၣ်မး နလုၢ်လၢ်သ့ၣ်အိၣ်ယၤမး ဘၣ်ဃးဝဲကညီန့ၣ် ဝဲအဲၣ်ဒိးသံကွၢ်ဝဲယၤန့ၣ်မး, ဒီး တၢ် အဝဲ တၢ်ရဲၣ်တၢ်ဂ့ၢ်တၢ်ကျိၤ တၢ်လၢပျၢၤဝဲန့ၣ် အိၣ်မးလၢခံလၢပျၢၤ, ဒီး ဖိဒိၣ်ဒီးမ့ၢ်ဂၤတဲဒၣ်န့ၣ် မ့ၢ်ဂၤထါပၠးဒီးဆ့ကညီ, ဒီးနတထံၣ်အီၤ, ဒီးနၤန့ၣ်မ့ၢ်နကဲနတၢ်ဒုးကလုာ်လီၤယၤတဲ, ယၤမိၣ်သးကနၤက့, ဒီးဆ့ကၤကညီန့ၣ် နတထံၣ်အီၤ, အဝဲပှၤသီန့ၣ် ခဲအံၤန့ၣ် လဲၤဃုာ်ဒီးယိၤ, လဲၤဃုာ်ဒီးပယီၤနီၢ်ဆါဒံးဘၣ်, လၢကီၤလၤဝါမးသီန့ၣ် တမ့ၢ်နီၢ်ဆူအကလုာ်ဒီးယၤတဲ, နတဲန့ၣ်ပှၤ, တဘၣ်မတၤဂၤနၢ် ပှၤကညီဆ့ကၤန့ၣ်, ပှၤကညီဆ့ကၤ, ဘျီဒီးအဝဲဟဲကွဲးလီၤလၢပှၤကညီကျိာ်ဒီး ဒီးနကွဲးလီၤလၢပှၤကညီကျိာ်ဒီးနၤန့ၣ် မ့ၢ်ကဲနကဲနတၢ်ဒုးကလုာ်လီၤ, နကဲနတၢ်ဒုးကလုာ်လီၤ မ့ၢ်ဂၤမိၣ်သးကနၤက့, မ့ၢ်ဟဲက့ၤစံးဆၢဒ်နီၤ, ဟဲနဟဲက့ၤစံးဆၢပၠးယၤဒ်, ယၤန့ၣ် တကဲတၢ်ကလုာ်နီတမံၤ ကဲပှၤကညီကလုာ်လီၤ, ပှၤကီၢ်စှီၤန့ၣ် နသ့ၣ်ညါစှီၤန့ၣ်, နသ့ၣ်ညါ, မ့မ့ၢ်လၢ နမ့ၢ်သ့ၣ်ညါစှီၤန့ၣ် နစံးဆၢကဒါက့ၤမ့ၢ်ဂၤဒ်, မ့ၢ်စှီၤန့ၣ် နတၢ်ဒုးကလုာ်လီၤ, မ့ၢ်ဂၤကနၤဒ် ဒီးဆ့ကၤပှၤကညီဒီးယၤတဲ, ပှၤသီဒီး တယါပာ်န့ၣ် မ့ၢ်ကလီၤနမဲာ်ချံန့ၣ် မ့ၢ်အအိၣ်ကလီၤ မ့ၢ်အိၣ်လၢခိၣ်ဒီး မ့ၢ်အိၣ်လၢကပၤလၢအိၣ်လၢလီၢ်ခံလီၤ ယၤတဲ, ပှၤ, ယၤကနၤယၤ မ့ၢ်ဘၣ်သးထီၣ်မ့ၢ်ဂၤက့ဘၣ်, အဝဲဖဲနထါဒၣ်ဒ်အကဲပှၤကညီဆ့ကၤနီၤမ့ၢ်နီၤ, ပှၤကညီဆ့ကၤပလုၢ်စုနီၢ်ဆါ, တမ့ၢ်လၢလုၢ်လၢ အဝဲဟဲလၢ ထါမဒါကန့ၣ်မ့ၢ်ဘၣ် ပစုန့ၣ်ဒီး ပမၤတကပံၤ, ပမၤသ့ၣ်ဘ့ၣ်ဝၣ်ဘ့ၣ်, ပမၤဒီးဟုအဝဲ, တၢ်န့ၣ်နစုမ့ၢ်သ့မးလီၤ အကကဲဟီၣ်က့ နစုမ့ၢ်သ့အီၤတညီဘၣ်, နဆိကမိၣ်ဝဲဟဲ comment တဂၤဒီး ကဘၣ်မ့ၢ်, အကဘၣ်မ့ၢ်ပ, အကဲ, အတသ့ၣ်ညါပှၤကညီတၢ်စံၣ်စိၤတဲစိၤဘၣ်, အကဒိၣ်ထီၣ်လၢပယီၤကျါလီၤမ့ၢ်, ပယီၤကျါမးကတဲဘၣ်ကဲပယီၤဖိလံဧါ, မ့ၢ်နၤ, အိၣ်လၢန့ၣ်မး နကဲအီၤ, မ့မ့ၢ်, နမ့ၢ်ပာ်လီၤသးနကးဒ်န့ၣ်, အဝဲ, နဲနသီၣ်ဆ့ကၤဒုးလီၤ ပျးလီၤပၠးမ့ၢ်ဂၤက့, အဝဲနဒိပျးလီၤနတၢ်ဂီၤန့ၣ် ခီမ့ၢ်လီၤပၠး, မ့ၢ်ထံၣ်လီၤတၢ်မူဖျၢၣ် တမ့ၢ်လၢ ပတဲသူၣ်ဒိၣ်သးဖျိးလိာ်သးဘၣ်နီၤ, တဲသူၣ်ဒိၣ်သးဖျိး ပကးလိာ်သးယါနတၢ်လီၤယါတဲ, ဒီးနသ့ၣ်ညါပှၤကညီ, အဝဲအခိၣ်ဂီၤ မ့ၢ်အိၣ်ဘျီနတဲဘၣ်, ပှၤကညီန့ၣ် လိၣ်လၢတၢ်အဲၣ်တၢ်ကွံဒီး, အဃိဝဲတၢ်အဲၣ်တၢ်ကွံတအိၣ်ဘၣ်ယဲၢ်နကးဒ်ယါန့ၣ်ဖးဂီၤ အဝဲ, တဲကျၢၤပှဲၤလီၤနီၤ, တဲအါလၢၤဘၣ်, တဲအါလၢၤဘၣ်, ပှၤကညီဒီးဆ့ကၤလၢခါဒ်ပှၤတယါပာ်နတထံၣ်, ပှၤသီဒီထံဒီကီၢ်လံ, လၢမဂၤအံၤ ကဲပှၤကညီစံးစံးနီၢ်ဆါလီၤ, မ့ၢ်ဘၣ်တဲန့ၣ်ဆ့ကၤမးသီဘၣ်, အန့ၣ်ပှၤကညီစံးစံး, ပှၤကညီကဲကဲ, ပှၤကညီကဲကဲလီၤန့ၣ်, တၢ်ဘျုးတၢ်ဘျုးမ့ၢ်ဂၤ ယကဆှၢန့ၢ်လၢအအိၣ်ဒ်နၤအံၤ, ဆှၢန့ၢ်ပၠးယၤတဲ, တမ့ၢ်လၢပသူၣ်ထီၣ်သးဟ့နၤ, မိၣ်သးကးယၤနၤလီၤ, နတဲဒၣ်လီၤဝဲလၢ, နတဲလီၤလၢနသးပ့ၤနီၣ်သးတကုာ်ကုာ်, လီၤလၢနထီၣ်ကၢထီၣ်ဘၣ်ဝးဝးဘၣ်, မၤသးကနၣ်ကုထူတလိၤနီၤ, ဒ်သိးလၢဖျိးနၢ်ကလုၢ်ချၢ, မၤလၢနၢ်ကလုၢ်ချၢကဲကဲ ကျီလၢတဘၣ်မၤဂၤနၤဒိၣ်ဒိၣ်က့ဘၣ်နၤ, တၢ်သံကွၢ်ကဲ, သံကွၢ်လိာ်သးတဘျီကဲလံယဲနီၤ, ပှၤတဲအါဒ်, ဒီးဆ့ကၤပှၤကညီပှၤသိးလၢခံလၢပျၢၤ, ပှၤသိးလၢခံလၢပျၢၤ, မ့ၢ်တဲဒီးဆ့ကၤပှၤကညီပှၤသိးလၢခံလၢပျၢၤန့ၣ်, အဝဲ, ယိယိဖိန့ၣ် ဆ့ပျိယိယိဖိနီၢ်ဆါလီၤခါန့ၣ် မ့ၢ်ဘၣ်တဲန့ၣ် ပှၤထုးအီၤန့ၣ် အမျိုးမျိုး, ပှၤဒ်စဲးဟီန့ၣ် မျိုးမျိုး, တၢ်န့ၣ်မးတထံၣ်ဒံးဘၣ်ခါဒီး, ယတဲနၤဘၣ်လၢအမဲာ်ချံန့ၣ် မ့ၢ်အိၣ်လၢအခိၣ်ဒီ, အခိၣ်ဒီတဖျၢၣ် မ့ၢ်လၢအကပၤတဖျၢၣ် မ့ၢ်လၢအလီၢ်ခံတဖျၢၣ်ဟီ, တၢ်ဘျုးတၢ်ဘျုးပှၤ, တၢ်ဘျုးတၢ်ဘျုး ဖိဒိၣ်နတဲဒၣ်ဟဲမုၢ်ဂၤတဘၣ်မုၢ်ဂၤနၢ်ပူၤ, ဆ့ကၤပှၤကညီပှၤသိးဒီဒူၣ်, ခါန့ၣ်ပှၤပာ်ဒိၣ်ပှၤကညီတဟံၣ်အီၤ, ပှၤကညီမံထီၣ်ဘၣ်ဘၣ်လံ, တဲလၢၤဘၣ် ပှၤသိးခါန့ၣ်ဒီး ဆ့ကူဆ့ကၤန့ၣ် ပှၤသိးကိးကလုာ်ဒဲး မ့ၢ်ဘၣ်တဲ, ကီၤလၤဝါ, ယိၤ, ခါန့ၣ်လဲၤယိၤကျါန့ၣ်, ယိၤကၠိမးမးသီလၢဆ့ကၤကညီဒဲး, အိၣ်ဝဲပယီၤကီၢ်တဘ့ၣ်န့ၣ်, ပယီၤကီၢ်တဘ့ၣ်န့ၣ်, တမၤလိပှၤကညီကျိာ်နီတစဲး, အဃိန့ၣ် လၢတကျၢၤဝဲပှၤကညီဘၣ်န့ၣ်, မ့ၢ်လဲၤဒိၣ်ဝဲယဖဲလီၤ လဲၤဖိဒိၣ်ဝဲ နဒိၣ်တၢ်လီၢ်တၢ်ကျဲန့ၣ်, အဝဲမ့ၢ်တဘၣ်ဘၣ်ဒီး တဲဘၣ်မတၤဂၤမတၤဂၤဟ့ၣ်, အိၣ်ဒီးလၢတၢ်လီၢ်တၢ်ကျဲလၢဒ်သိး အလီၢ်ဂၢၢ်, အဝဲအကျဲဂၢၢ်မး, လၢ နတဘၣ်နၢ်ဟူတၢ်နီတမံၤလၢၤဘၣ် တၢ်လီၢ်လၢန့ၣ်နီၤ, တမ့ၢ်လၢပမၤသံမၤဆါမ့ၢ်ဘၣ်မး, ဟဲကီးနတဲအီၤလၢ နတဲလီၤကးလၢဟဲကီးနၢ်ဟူအဝဲတၢ်နီတမံၤ ဟဲကီးပှၤကၠိဖိ အဝဲပှၤသံယၤတမ့ၢ်ဘၣ်, ဝဲဒၣ်အံၤပှၤကညီဖိယိယိဖိလီၤဖိဒိၣ်, တမ့ၢ်ပတဲနံၤတၢ်မး, မ့ၢ်ဘၣ်ဝဲ, တဲလၢ ပှၤကိးပှၤကညီတကလုာ်န့ၣ် နမ့ၢ်က့ၤဆိကမိၣ် ဆိကမိၣ်ဖး, ဘၣ်မနုၤဃိဝဲကိးလၢပှၤကညီလဲၣ်, ဝဲတဲလၢဒီးနကနၣ်ဒီးပှၤကညီဒီး တညီဘၣ်လဲၣ်, တညီနီတဂၤန့ၣ်, တၢ်န့ၣ်အကိးဟီ, ပှၤကဘၣ်ကိးလၢ ပှၤကကိးဟီဧါ, အဝဲကစၢ်ယွၤကိးညီယၤမံၤလၢပှၤအဝဲပှၤကညီ, လၢညါန့ၣ် ထဲအပှၤတဲ အဝဲ အတၢ်ဒုၣ်အတၢ်ထုအတၢ်ဖံးအတၢ်မၤနီၤ, အဝဲအခီၣ်ထံးပှၤကညီမးန့ၣ်ဧါ, အဝဲပှၤတဲပှိၢ်န့ၣ်တဲဝဲဒၣ်, အဝဲကစၢ်ယွၤန့ၣ် ဟ့ၣ်ဝံအဃးန့ၣ် ဟူဟီၣ်တစဲးတဲဝဲဒၣ်, ဒီးလဲၤဝဲခီခီ လဲၤဝဲခီခီဒီး, အဝဲဒၣ်အဃ့ဒုးအဃးဒုးဒီး, အတၢ်ဒုၣ်တၢ်ထုလီၤဒီး လီၤစှၤဝဲကွ့ၢ်ကွ့ၢ်မ့ၢ်ဧါ, ယံာ်ယံာ်ယံာ်ဘျီဒီး တၢ်ဒုၣ်တၢ်ထုဒီး တအိၣ်လၢၤဘၣ်ဘျီဒီး, အဝံလၢအဃးဒုးပူၤဒီး တၢ်လီၤဆံၣ်လၢတဲဝဲဒၣ်, အတၢ်ဒုၣ်တၢ်ထုန့ၣ်တဲဝဲဒၣ်, လၢပှိၢ်လၢပယီၤ, လၢယိၤလၢသွံကျါန့ၣ်ဒီး ဟ့ၣ်ဒုးဝံဝဲအဃ့အဃးလၢဒ်သိးဒီး, ထ့ဝဲမကိးမကးဒ်သိးဒီး, အဝဲ အဟိယၤန့ၣ်မးန့ၣ်ဧါ, ဝံၤဘျီဒီး တဲဝဲအတၢ်ဝံဃီ အတၢ်တ့နုာ်န့ၢ်ဝဲဒီး မ့ၢ်အတၢ်ဖံးအတၢ်မၤ အတၢ်ဂ့ၢ်အတၢ်ကျိၤ အတၢ်ဒုၣ်အတၢ်ထု, တ့နုာ်လၢအဃးလၢအပူၤန့ၣ်, ဒီး ဖိအဖိရၤဒီးဝံဟီၣ်ဘျီဒီး လဲၤခီခီဒီး, စုလီၤပာ်ဖဲန့ၣ်ခီခီ လဲၤခီစုလီၤပာ်ဃီ လဲၤတုၤအတၢ်လီၢ်တလိၣ်ဒီး, အတၢ်ဒုၣ်တၢ်ထုအတၢ်ဖံးတၢ်မၤလီၤလၢ, ကွၢ်လီၤဒီး တအိၣ်လၢၤလီၤဆံၣ်လီၤတဲာ်လၢၤ မ့ၢ်ပှၤကညီဟီဒီး, ဟ့ၣ်ဒုးဝဲလၢကုဃးတံၤတံၤနၤတဲဝဲဒၣ်, ဟ့ၣ်ဒုးဝဲလၢကုန့ၣ်န့ၣ်ဧါ, တၢ်ကုန့ၣ်ပှၤထ့တံၤမးန့ၣ်ဧါ, စုလီၤန့ၢ်ဝဲအတၢ်ပံလံအတၢ်ပိာ်လိ မ့ၢ်အခိၣ်အဃၢၤ, မ့ၢ်အတၢ်ဖံးအတၢ်မၤ အတၢ်ဂ့ၢ်အတၢ်ကျိၤန့ၣ်ဒီး အတၢ်ဒုၣ်အတၢ်ထုန့ၣ်န့ၣ်ဧါ, စုလီၤန့ၢ်ဝဲအဃ့လၢအပူၤန့ၣ် တၢ်ဃ့န့ၣ် ပှၤထ့, ဒ်သိးကုန့ၣ် ပှၤကိးလၢဃ့ယၤန့ၣ်ဧါ, ပှၤကညီန့ၣ်, အိၣ်ဝဲကိးဝဲဒၣ်ဃ့ကုန့ၣ် လၢညါကဲဝဲအထၢၣ်မး ပာ်ပဝဲဒၣ်အထၢၣ်န့ၣ်ဒီး, အထၢၣ်မး, အဝဲတဲအဖိခွါတဲဒၣ် နဲဝံဟီၣ်န့ၣ် အဝဲ ဃ့တဒုအပူၤဝံၤတဲဝဲဒၣ်, ဒီးတၢ်အပုၢ်ဝဲၢ်အဖိအလံၤဃၣ်ဃၢၤဒီးဝံဟီၣ်ဒီးလဲၤခီခီဒီး, လီၤဆံၣ်ဝံၤခီခီဒီး အဖိအလံၤဒီးတၢဝံၤ ဟံးထီၣ်ဒီးတၢဝံၤဃီဒီး, အဖိခွါတၢ်ပာ်မၢလီၤယါန့ၣ် နမၤဝဲယါန့ၣ်မ့ၢ်ဧါ, တၢ်ဝဲနၢ်လိၤန့ၣ်ဧါ, ပှၤကညီမးန့ၣ်ဧါ, ဝံၤဘျီဒီးအဝဲ လဲၤန့ၣ်က့ၤဒီး ကလဲၤကလီၤန့ၣ်က့ၤ တၢ်တလီၢ်မုၢ်တၢ်တလီၢ်တဲာ်ဒီး, အိၣ်ဝဲအဃးဒုပူၤပှဲၤပှဲၤန့ၣ်, ဒီးကွၢ်မးပှၤကညီန့ၣ် အတၢ်ဒုၣ်တၢ်ထုန့ၣ် ရၣ်န့ၢ်ပှိၢ် ရၣ်န့ၢ်ပယီၤ ရၣ်န့ၢ်ယိၤမးလံဧါ, အမျိုးအါကတၢၢ်တၢ်ဒုၣ်တၢ်ထုန့ၣ်, ဝံၤဘျီန့ၣ် ပှၤတဲဒ်သိးပှၤကညီန့ၣ် အတညီလၢၤဘၣ်မး, အဝဲအတညီဘၣ်န့ၣ် ဝံၤဘျီန့ၣ် ကိးန့ၢ်က့ၤသးဖိသးဘၣ်ကိးန့ၢ်အမံၤလၢပှၤကညီလဲၣ်, အန့ၣ်န့ၣ် ပှၤကီလီၤ, ပှၤကီလီၤ တၢ်ဂ့ၢ်တၢ်ကျိၤ တၢ်ဒုၣ်တၢ်ထု, ကညီန့ၢ်က့ၤအမံၤလၢပှၤကညီ လဲၣ်, နကနၣ်လၢ အတၢ်ဖံးတၢ်မၤ အတၢ်ဂ့ၢ်တၢ်ကျိၤန့ၣ်နၤ, နကွၢ်လၢညါမး ပှၤကညီန့ၣ် အီၣ်မုာ်အီၣ်ဃဲၤ အီၣ်ကိၢ်အီၣ်နီ, ကီဝဲ ပှၤဒၣ်အီၣ်တၢ်ဘျီန့ၣ် ဘၣ်ခိးဒီးဖိဒီးလံၤ, သ့ၣ်န့ၣ်လၢဟဲက့ၤအိၣ်ကိးဂၤ, တဟဲက့ၤအိၣ်ကိးဂၤဘၣ်ဒီး မၤတသ့ အီၣ်တသ့မ့ၢ်ဧါ, ဒ်သိးပှိၢ်ပယီၤဒီး ဘၣ်လိၣ်အိၣ်ခိးလၢၤဘၣ်, အဝဲ မၤထိကၢ်ဒီးမိၢ်ခဲဒီးမၤသ့, ဖိတအိၣ်ဘၣ်ဒီးမၤသ့ လံၤတအိၣ်ဘၣ်ဒီးမၤသ့မ့ၢ်ဧါ တၢ်နီၢ်ကီၢ်တဲလိာ်သးလၢပှၤကညီ ညီဒီး မၤဃူမၤဖိးဝဲညီညီဖိဝံၤလီၤနီၤ, တညီညီဖိန့ၣ် တမၤဃူမၤညီမၤဘၣ်, ဟဲက့ၤပာ်ဖှိၣ်သးတဖုဃီဒီး ညီညီအံၤလီၤဒီးနီၤ မ့ၢ်က့ၤဆိကမိၣ် တၢ်တလိၣ်န့ၣ်တဲလၢခံ Okay, okay.